ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk အသီတဘျီလၢ September 27 သီ 2024 ဟါလီၤခီနီၤ, တၢ်ကစီၣ်ခံဘိတဘိ, ပကတဲန့ၢ်လိာ်သးတၢ်ဂ့ၢ်တၢ်ပိာ်ထွဲတစဲးဖိလၢဘၣ်ဃးဝဲဒၣ်လၢတရူးကဘီထံတဘ့ၣ် ကဘီထံလာ်နီၤ, ကဘီထံလာ် submarine လီၤစုၣ်တဘ့ၣ်အဂ့ၢ်, ဒီးပကတဲန့ၢ်လိာ်သးတစဲးဖိလၢ Zelensky လဲၤထံၣ်လိာ်သးဒီး Joe Biden တၢ်ဂ့ၢ်တစဲးဖိန့ၣ်လီၤ. တၢ်ဒုးတၢ်ယၤအဂ့ၢ်အကျိၤတပာ်ဘၣ်မ့ၢ်နီၤ, နာ်က့ပကတဲန့ၢ်လိာ်သးလၢတၢ်ဒုးတၢ်ယၤလၢ Ukraine အတၢ်ဂ့ၢ်ပိာ်ထွဲလၢ Zelensky Ukraine အကီၢ်ခိၣ်လဲၤထံၣ်လိာ်သးဒီး Joe Biden ဒီးခဲမုၢ်ဆ့ၣ်ကထံၣ်လိာ်သးဒီး Donald Trump, ပကတဲဝဲဒၣ် Donald Trump ကတိၤတၢ်စှၤဘီ လၢတၢ်အိၣ်ဖှိၣ်ပူၤန့ၣ်လီၤ. တၢ်အိၣ်ဖှိၣ်အိၣ်တ့ၢ်အဂ့ၢ်မ့ၢ် Donald Trump တပာ်လၢတၢ်အိၣ်ဖှိၣ်ပူၤဘၣ် နာ်က့အဝဲကတိၤဒီးတၢ်လၢတၢ်ကစီၣ်အပူၤမ့ၢ်နီၤ. ဖဲအံၤ ပကတဲန့ၢ်လိာ်သးလၢ တရူးအကဘီထံတဘ့ၣ်နီၤ, ကဘီထံလာ်နီၤ, ဒီးဖဲန့ၣ် ကကွၢ်တၢ်ဂီၤဒီး ကကွဲးဝဲဒၣ်နီၤ ဘၣ်ဃးဝဲဒၣ်တရူးန့ၣ် နီၢ်ကီၢ်န့ၣ် တၢ်ဂ့ၢ်တခါန့ၣ် တၢ်ဂ့ၢ်တခါန့ၣ် အဝဲကဲထီၣ်သးလၢလါမ့ၤန့ၣ်လံ, လၢလါမ့ၤန့ၣ်လံ ဘၣ်ဆၣ်သနာ်က့ဒီး ကယီကယီဒီး အဝဲဟဲက့ၤပိာ်ထီၣ်ကဒီးဝဲဒၣ်ခဲခဲအံၤနီၤ. တဲဝဲဒၣ်ဒ်အံၤ စံးတၢ်န့ၣ်နီၤ CNN တၢ်ကစီၣ်မ့ၢ်ဂ့ၤနီၤ Wall Street Journal အမဲရကၤတၢ်ကစီၣ် Wall Street Journal မ့ၢ်ဂ့ၤန့ၣ် တဲဝဲတၢ်ကတိၤအဂ့ၢ်ဒီး ဟဲက့ၤတဲကဒီးဝဲသီတဘျီဘၣ်ဃးလၢထံၣ်ဝဲဒၣ် အမဲရကၤ NASA အိၣ်လၢမူကပိာ်လိၤ satellite ဒိလီၤဝဲဒၣ်တၢ်ဂီၤထံၣ်ဝဲဒၣ်လၢ တရူးအချံသန့တတီၤနီၤ ပကိးဝဲဒၣ်လၢ အဝဲဒၣ် ကိးဝဲဒၣ်လၢ အူမတၤဒုတခါဒ်လဲၣ် အယဲၢ်ယကွဲးနီၣ်တၢ်အိၣ်ဖဲယဲၢ် ယကွဲးနီၣ်တၢ်ဘျီဒီး ယတၢ်ဒီဒူၣ်ဒီထၢလီၤ ယမ့ၢ်သးကွၢ်လီၤ ယလၢယဃုက့ၤတဘၣ်လၢၤ ယဘၣ်နီၢ်ကီၢ်ယဘၣ် highlight ဘၣ်ဃးနီၤ တတီၤမ့ၢ်နီၤ ပတဲတ့ၢ်မးလၢတရူးအချံသန့လၢအမံၤဒိၣ်သၣ်ဒိၣ်မးတတီၤန့ၣ်နီၤ အဝဲဒၣ် ထံၣ်လီၤဝဲဒၣ်လၢ တရူးအကဘီထံလာ်တဘ့ၣ်န့ၣ် အိၣ်အိၣ်ဘျီဒု ပကတဲဒ်လဲၣ် အမဲရကၤ လၢအကဲဝဲဒၣ်ပှၤဘၣ်မူဘၣ်ဒါလၢ အအိၣ်ဝဲဒၣ်လၢ NASA ဒီး ကွၢ်စူၣ်ဝဲဒၣ်ဟီၣ်ခိၣ်ချၢတၢ်မၤသး ဒိလီၤကွၢ်တၢ်ဟူးတၢ်ဂဲၤဒီးလီၤဆီဆီဒၣ်တၢ် အဝဲန့ၣ်မူဒါအိၣ်ဝဲဒၣ်လၢ ကွၢ်ဝဲဒၣ်ဘၣ်ဃးလၢတရူးတၢ်ဟူးတၢ်ဂဲၤလိၤလိၤလီၤဒီး ဖဲန့ၣ်အထံၣ်ဝဲဒၣ်လၢ အဝဲဒၣ် တရူးအချံသန့တတီၤအံၤသုနီၤ ချံသန့တတီၤအံၤန့ၣ် ထံၣ်ဝဲဒၣ်လၢကဘီထံလာ်တဘ့ၣ်န့ၣ် ဘၣ်တၢ်လဲၤယူထီၣ်အီၤလၢ ကဘီ logic နီၤ ကဘီဖးဒိၣ်လၢ logic ကျါန့ၣ်မ့ၢ်နီၤ လွံၢ်ဘ့ၣ် လဲၤယူထီၣ်တကိးဝဲဒၣ် သုမ့ၢ်ထံၣ်ဝဲဒၣ်ဖဲန့ၣ်မ့ၢ်နီၤ ကဘီလွံၢ်ဘ့ၣ်အံၤန့ၣ် လဲၤယူထီၣ်တကိးဝဲဒၣ် ကဘီထံလာ်တဘ့ၣ်န့ၣ်လီၤ. ဒီးအဃိသတးန့ၣ် အဝဲကွၢ် အဝဲသ့ၣ်ကွၢ်ဝဲတၢ်ခါအံၤလီၤဆီ လီၤဆီဒီး စးထီၣ်ကဲထီၣ်သးလၢလါမ့ၤလံၤလံၤ ဒီးအိၣ်ခိးဝဲဒၣ်မ့ၢ်တရူးကတဲတၢ်တမံၤမံၤဧါနီၤ ဒီးကဘီတဘ့ၣ်အံၤန့ၣ် ကဲဝဲဒၣ်ကဘီလၢပှၤတ့ထီၣ်ဝဲဒၣ် အအိၣ် ကဲဝဲဒၣ်ပကတဲတ့ၢ်မးလၢတရူးအကဘီထံလာ်လၢအသီကတၢၢ်တဘ့ၣ် high tech ကတၢၢ်တဘ့ၣ်လၢ သူဝဲဒၣ် nuclear power လဲၤဝဲဒၣ်လၢ nuclear အသဟီၣ်နီၤ လဲၤဝဲဒၣ်လၢ nuclear အသဟီၣ်အဃိန့ၣ် လၢအလိၤန့ၣ် nuclear အစဲး nuclear အသဟီၣ်အိၣ်လံနီၤ ဒီးအဝဲဒၣ်န့ၣ် အိၣ်ဝဲဒၣ်လၢတၢ် renovate တၢ်မၤဂ့ၤထီၣ် တၢ်ဘှီ တၢ်ထီထီၣ် အဖၢမုၢ်မ့ၢ်နီၤ တၢ်ဘှီဘၣ်လဲၤဘၣ်အဖၢမုၢ် ဒီးအိၣ်ဒီးအဝဲလီၤစုၣ်ဝဲဒၣ်နီၤ လီၤစုၣ်ဝဲဒၣ်ဒီးကဘီလွံၢ်ဘ့ၣ်န့ၣ် ဘၣ်လဲၤယူစၢၤအီၤမ့ၢ်နီၤ လဲၤယူထုးထီၣ်စၢၤ ဘၣ်ဆၣ်သနာ်က့ဒီး ယူတန့ၢ်ဘၣ်နီၤ ကလီၤစုၣ်ဒီးကလီၤစုၣ်လီၤ. ပဆိကမိၣ်သးလၢ submarine ကဘီထံလာ်ဒီး အအိၣ်လၢထံလာ်လံဒီး အလီၤစုၣ်သ့ဒံးဧါ အလီၤစုၣ်သ့ ဖဲလၢအဝဲ technology တဖံးတမၤတၢ်ဘၣ်လီၤန့ၣ် တမၤတၢ်နီတပူၤလၢၤဘၣ်န့ၣ် တၢ်ထးဒီတကျီ မူတကိးသ့ၣ် submarine န့ၣ် ထးဒီတဘ့ၣ်လီၤ. အဃိန့ၣ် နစဲးဖီကဟၣ်မ့ၢ်တမၤတၢ်နီတပူၤနီတပၤလၢၤဘၣ်လီၤန့ၣ် ကလီၤစုၣ်လီၤမ့ၢ်နီၤ. ဒီးမ့ၢ် crew လၢအအိၣ်လၢကိးပူၤသ့ၣ်တဖၣ်န့ၣ် သံဃုာ်ဧါ တၢ်ကစီၣ်အီၤတပာ်ဖျါဝဲလီၤတံၢ်လီၤဆဲးဘၣ် detail ဘၣ် နာ်က့န့ၣ် လီၤတံၢ်လံ ကဘီတဘ့ၣ်အကဘၣ်လီၤစုၣ်လီၤ. အကဘၣ်လီၤစုၣ်လီၤ တမ့ၢ်လၢအအိၣ်ဒီးအကလဲၤယူၤလီၤဝဲဒၣ်လၢထံလာ်န့ၣ်တမ့ၢ်ဘၣ်. ဘၣ်မနုၤဃိလဲၣ် ဖျါဝဲဒၣ်လီၤတံၢ်လီၤဆဲးလၢ ပှၤယူထီၣ်အီၤ ပှၤမၤစၢၤအီၤအဖၢမုၢ် ဘၣ်မနုၤဃိလဲၣ် အဝဲဒၣ်န့ၣ် တမ့ၢ်လၢအိၣ်လၢတၢ်ဖံးတၢ်မၤပတီၢ်ဒံးဘၣ် အိၣ်ဝဲဒၣ်လၢမူဒါအပူၤဒံးဘၣ် အိၣ်ဝဲဒၣ်လၢတၢ်ဘှီအီၤအဖၢမုၢ် တၢ်မၤဂ့ၤအီၤ တၢ် renovate အီၤ တၢ်အဖၢမုၢ်လီၤမ့ၢ်နီၤ. အဃိသတးဒီး အဝဲလီၤစုၣ်ဒ်အံၤဒုး အဝဲဒၣ်န့ၣ် ကမၣ်ဖးဒိၣ်လံနီၤ ပှၤ expert ပှၤလၢအနုာ်ပံၢ်နၢ်ပၢၢ်ဝဲဒၣ်လီၤလီၤဆီဆီဘၣ်ဃးလၢ ကဘီထံလာ်အဂ့ၢ်သ့ၣ်တဖၣ်န့ၣ် တဲဝဲဒၣ်တၢ်အံၤတမ့ၢ်နီတမံၤလီၤစုၣ်ဝဲဒၣ်န့ၣ်လီၤ. ဒီးဘၣ်မနုၤအဃိလၢ ပဘၣ်ဟဲတဲန့ၢ်လိာ်သးလၢ အဝဲဒၣ်တရူးအကဘီယူၤ sorry အကဘီထံလာ် submarine လီၤစုၣ်အဂ့ၢ်လဲၣ် နီၢ်ကီၢ်ဒီးအတဘၣ်ဃူဘၣ်ဃးဘၣ် ဒီးပှၤဘၣ်တဘၣ်ဃူဘၣ်ဃး ဘၣ်ဆၣ်သနာ်က့ဒီး ပသ့ၣ်ညါဝဲဒၣ်လၢတရူးန့ၣ်မ့ၢ်ဝဲဒၣ် ကီၢ်တဘ့ၣ်စ့ၢ်ကီးလၢ super power လၢမုၢ်ထီၣ် ဒီးအဝဲဒၣ်န့ၣ် ဂုာ်ကျဲးစၢးလဲၤလူၤလၢတ့ထီၣ်အစုကဝဲၤ တ့ထီၣ် ဒ်သိးကလူၤဝဲဒၣ်အမဲရကၤခံဘၣ်ဃးလၢ အဝဲ technology လၢတၢ်စုတၢ်ကဝဲၤသ့ၣ်တဖၣ်န့ၣ် လူၤဝဲတချုးဘၣ်. ဘၣ်မနုၤအဃိလဲၣ် သမူသကိးသ့ၣ် ဟီၣ်ခိၣ်ချၢအံၤန့ၣ် နမ့ၢ်အဲၣ်ဒိး ပှၤလၢအဲၣ်ဒိးဒိၣ်စိကတၢၢ်တဂၤနီၤ အဲၣ်ဒိးဒိၣ်စိကတၢၢ်အဂၤန့ၣ် super power ဒိၣ်ကတၢၢ်လၢဟီၣ်ခိၣ်ချၢန့ၣ် နကဘၣ်အိၣ်ဝဲဒၣ်ဒီးတၢ်ဂံၢ်ဆူၣ်ဘါဆူၣ်လၢမုၢ်ကျိၤဝဲၤကွာ် နကဘၣ်အိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢတၢ်သုးမုၢ်သံၣ်ဘိဒီးတၢ်စုတၢ်ကဝဲၤ ထံယၤကလံၤယၤ မ့ၢ်ခိဧါ မနုၤဧါ မတၤခဲလၢာ်ခဲဆ့လၢမူကပိာ်လိၤမ့ၢ်နီၤ ဒီးမ့မ့ၢ်က့ၤကွၢ်လၢမူကပိာ်န့ၣ် မူကပိာ်လိၤတၢ်လဲၤထီၣ်ဝဲဒၣ်လၢလါပူၤဧါ လၢ universe သ့ၣ်တဖၣ်န့ၣ် ဟီဒ်န့ၣ် တရူးန့ၣ်လဲၤဝဲဒၣ်ဖးယံာ်လံ လဲၤဝဲဒၣ်န့ၢ်ဖးဒိၣ်လံ. ဘၣ်ဆၣ်သနာ်က့ဒီးအဝဲဒၣ် လၢဘျီအဝဲအံၤန့ၣ် လၢအဘျီအဝဲအံၤဟီဒ်ဒီး တရူးဝဲဒၣ်ဂုာ်ကျဲးစၢးတ့ထီၣ်ဝဲဒၣ် နီၢ်ကီၢ်တရူးန့ၣ် အ submarine အိၣ်ဒီဒူၣ်ညါစ့ၢ်ကီး နာ်က့အါလၢ diesel အဝဲဂုာ်ကျဲးစၢးတ့ထီၣ်ဝဲဒၣ်လၢကလဲၤတၢ်လၢ nuclear power န့ၣ် ဟီဒ်ဒီး တ့ဝဲလဲၤလူက့ၤ ဘၣ်ဆၣ်သနာ်က့ဒီး ပကတဲလဲၣ် အဝဲ တဝီညါအံၤဒီးတၢ်ဖျါသးလၢအ fail လံနီၤ ဂုာ်ကျဲးစၢးဝဲဒၣ်လဲၤလူၤအဖိမုၣ်နာ်က့န့ၣ် အတၢ် fail ဝဲဒၣ်န့ၣ်လီၤ. လၢတၢ်ဂ့ၢ်ဒ်အံၤအဃိန့ၣ်မ့ၢ်နီၤ လၢတၢ်ဂ့ၢ်ဒ်အံၤအဖီခိၣ်န့ၣ် တမူသကိးသ့ၣ် အဃိသတးန့ၣ်ဒီး တရူးန့ၣ်ဒီး ဂုာ်ကျဲးစၢးဝဲဒၣ် ဘၣ်ဆၣ်သနာ်က့န့ၣ် လူၤအမဲရကၤခံတချုးဘၣ် အ submarine တ့ထီၣ်ဝဲသီသီတဘိဒီး လီၤစုၣ်လံ လီၤစုၣ်လံ ဒီးဖဲဖဲန့ၣ်န့ၣ်နီၤ ဒ်သိးလၢတၢ်ကစီၣ်သန့တနီၤနီၤလၢ စိတ်ဝင်စား ဝဲဒၣ်ဘၣ်ဃးလၢ တရူးတၢ်ဟူးတၢ်ဂဲၤတခါန့ၣ် လဲၤသံကွၢ်ဝဲဒၣ်လိၤလိၤဆူတရူး ပှၤဘၣ်မူဘၣ်ဒါလၢဟူးဂဲၤဝဲဒၣ်လၢ ပကတဲတ့ၢ်မးလၢကဘီထံလာ်အဂ့ၢ်အကျိၤသ့ၣ်တဖၣ်န့ၣ်သုနီၤ ဒီးဖဲဖဲန့ၣ်ဒီး အဝဲလဲၤသံကွၢ်ဝဲဒၣ်ဒီး တရူးစံးဆၢဝဲဒၣ်ဒ်လဲၣ် တရူးစံးဆၢဝဲဒၣ်လၢ အိၣ်ဖဲလဲၣ် တရူးတဂၤလဲၤဒီးဖဲလဲၣ်ခီဒီး ယကကွၢ်စဲးဖိ တရူးတဲဝဲဒၣ်လၢ နသုတဲတၢ်ဂ့ၢ်မနုၤလဲၣ် ယတနၢ်ပၢၢ်ဘၣ်မ့ၢ်နီၤ ဖျါသးဒ်သိးလၢအ refuse ဝဲဒၣ်မ့ၢ်နီၤ ဖျါသးဒ်သိးလၢအတအဲၣ်ဒိး ဘၣ်မနုၤအဃိလဲၣ် တၢ်လၢပကဲပှၤကညီန့ၣ် ပမ့ၢ် fail ပတၢ်ဂံၢ်စၢ် ပတၢ်ကမၣ်န့ၣ် ပတအဲၣ်ဒိးတဲဖျါပှၤနီတဂၤဘၣ် အကဲတၢ်လီၤမဲာ်ဆှးတခါ အဖီခိၣ်န့ၣ်ဒီးတရူးနာ်က့တဲဝဲဒၣ် နသုဟဲသံကွၢ်တၢ်ဂ့ၢ်မနုၤလဲၣ် ယတနၢ်ပၢၢ်ဘၣ် ယတသ့ၣ်ညါတၢ်နီတမံၤဘၣ် ဘၣ်ဒၣ်ဖဲန့ၣ် ပှၤမၤတၢ်ကစီၣ်သံကွၢ်အါထီၣ်ကဒီးလၢ တဲဝဲဒၣ်နတဲပၠးသးပှၤလၢဘၣ်ဃးအါထီၣ်လၢ ကဘီထံလာ်လီၤစုၣ်တဘ့ၣ်န့ၣ် အဂ့ၢ်တစဲးဖိမ့ၢ်ဒီး ဖဲန့ၣ်န့ၣ် အဝဲဒၣ်တရူးန့ၣ် အဝဲဒၣ် block တံၢ်ဝဲဒၣ်တၢ်သံကွၢ်သ့ၣ်တဖၣ်န့ၣ်ခဲလၢာ်လီၤ. ဒီးအဝဲတတဲဝဲဒၣ်လၢ yes ဘၣ် အတတဲဝဲဒၣ်လၢ no ဘၣ် အဝဲတစံးဆၢတၢ်သံကွၢ်ဘၣ် တဲဝဲသးတသ့ၣ်ညါဘၣ် နသုတၢ်သံကွၢ်သ့ၣ်ဒီး အခီပညီဒ်သိးလၢ မ့မ့ၢ် အဃိန့ၣ် အအဲၣ်ဒိးတဲဝဲဒၣ်အခီပညီကလဲၣ်န့ၣ် သုကစၢ်က့ၤဆိကမိၣ်က့ၤအီၤဘၣ်လီၤမ့ၢ်နီၤ မ့မ့ၢ်ယၤအံၤတၢ်ဆိကမိၣ်ဒီး အတအဲၣ်ဒိးပာ်ဖျါအတၢ်ဂံၢ်စၢ်ဘၣ် အတၢ်ကမၣ်ဘၣ်မ့ၢ်နီၤ အတၢ်ဂံၢ်စူၤဂံၢ်စၢ်သ့ၣ်တဖၣ်ဘၣ်မ့ၢ်နီၤ ကဲတၢ်မဲာ်ဆှးအဃိန့ၣ်ဒီး ဂ့ၢ်လိာ်ဝဲဒၣ်တၢ်သံကွၢ်သ့ၣ်တဖၣ်န့ၣ်လီၤ. အဃိန့ၣ် သုက့ၤဆိကမိၣ်ကမ့ၢ်ဝဲဒၣ်ဒ်လဲၣ်န့ၣ်လီၤ. အဃိန့ၣ် တရူးဂုာ်ကျဲးစၢးတ့ထီၣ်ဝဲဒၣ်စုကဝဲၤသ့ၣ်တဖၣ်န့ၣ်လၢ ကလူၤထီၣ်ဝဲဒၣ်အမဲရကၤအခံ ဘၣ်မနုၤအဃိလဲၣ် အဝဲအိၣ်ဒီးတၢ်တိာ်လၢအဲၣ်ဒိးပၢဝဲဒၣ်ဟီၣ်ခိၣ်ဒီတဖျၢၣ်က့ၤ မ့မ့ၢ်လၢမုၢ်ထီၣ်တခီပၤဒီးပၢဝဲန့ၣ်လံမ့ၢ်နီၤ ဘၣ်ဆၣ်လၢဟီၣ်ခိၣ်ဒီတဖျၢၣ်ကပၢဝဲအဂီၢ်ဒီး တၢ်စုတၢ်ကဝဲၤန့ၣ် မ့ၢ်တၢ်လၢအရ့ဒိၣ်လၢနက ပှၤကိးဂၤဒဲး ကဘၣ်အိၣ်ဝဲဒၣ်ဂံၢ်စၢ်န့ၢ်နၤအဖီခိၣ်ဒီးဂုာ်ကျဲးစၢးဝဲဒၣ်န့ၣ်လီၤ. ဒီးတဲလဲၣ်တဲက့ၤဘၣ်ဃးလၢ submarine အတၢ်ဂ့ၢ်န့ၣ် ပမ့ၢ်သ့ၣ်နီၣ်ထီၣ်က့ၤန့ၣ်နီၤ တရူးန့ၣ်ဆါန့ၢ်ဝဲဒၣ် တရူးန့ၣ်ဆါန့ၢ်ဝဲဒၣ် Pakistan အ submarine က့ၤ အဃိသတးန့ၣ် အဝဲန့ၣ် နမ့ၢ်ကွၢ်ဝဲဒၣ်လၢတၢ်အိၣ်သးဒ်အံၤအဖီခိၣ်န့ၣ်နီၤ တမ့ၢ်တၢ်လၢအ safe လၢပှၤကပှ့ၤဝဲဒၣ်တရူးအကဘီထံလာ်သ့ၣ်တဖၣ်န့ၣ်အဂီၢ်ဘၣ်. အဃိဒီးတၢ်သံကွၢ်အိၣ်ထီၣ်ဝဲဒၣ်ဒီး အမဲရကၤအဲၣ်ဒိးစံးဝဲဒၣ်တဘျီဃီလၢ ပှၤလၢအပှ့ၤဝဲဒၣ်တရူးအကဘီထံလာ်သ့ၣ်တဖၣ်န့ၣ် ပာ်သူၣ်ပာ်သးလၢတရူးထံလာ် ကဘီထံလာ်တဘ့ၣ်အံၤလီၤစုၣ်အဂ့ၢ်စ့ၢ်ကီးန့ၣ်လီၤ. သုလဲၤလဲၤတၢ်ဒီး ဟဲကသုကလီၤစုၣ်ဘၣ်ဖုးလၢပီၣ်လဲၣ်ပူၤ မ့ၢ်ဧါ, ဘၣ်မနုၤတစ့ဘၣ် မ့ၢ်တဲန့ၣ်မ့ၢ်နီၤ တစ့ဘၣ်. ဒီးဒ်န့ၣ်အသိး ပှၤလၢအပှ့ၤဝဲဒၣ်ကဘီထံလာ်အဂၤတဂၤန့ၣ် ကၠီၣ်တဲၣ်မ့ၢ်နီၤ, ကၠီၣ်တဲၣ်နာ်က့န့ၣ် ပှ့ၤစ့ၢ်ကီးဝဲဒၣ်တရူးကဘီထံလာ်, ဘၣ်ဆၣ်သနာ်က့ဒီး ဒ်သိးပနၢ်ဟူန့ၣ် ပှ့ၤန့ၢ်ဝဲဒၣ်ထဲအမိၢ်ပှၢ်လီၤ. အစဲးတန့ၢ်ဘၣ်ဒီး စဲးတန့ၢ်န့ၣ်လဲၤတသ့ဘၣ်. ဒီးတဲဝဲဒၣ်လၢအစဲးန့ၣ်အီၤဒ်န့ၣ် ကဟဲလၢ Germany ဧါ, ဘၣ်ဆၣ်သနာ်က့ဒီး တၢ်ကစီၣ်တဲလဲၤတဲက့ၤန့ၣ် Germany ဧါဒီးတဟ့ၣ်ဘၣ်, ဘၣ်မနုၤဃိလဲၣ် Germany န့ၣ် sanction စ့ၢ်ကီးဝဲဒၣ်တရူးလၢ business န့ၣ် အိၣ်ဝဲဒၣ်မ့ၢ်နီၤ. အဃိသတးန့ၣ်ဒီး အဝဲန့ၣ်ကဲထီၣ်ဝဲဒၣ်တၢ်ဆိကမိၣ်လၢပှၤလၢအမ့ၢ်လဲၤပှ့ၤဘၣ်ဝဲဒၣ်တရူးအကဘီထံလာ်တဂၤဂၤန့ၣ် ကဘၣ်ပာ်သူၣ်ပာ်သးဝဲဒၣ်လၢတၢ် safety သ့ၣ်တဖၣ်အံၤ ဂ့ၤထဲလဲၣ်ကျၢၤထဲလဲၣ်န့ၣ်လီၤ. ဒီး ဘၣ်မနုၤဃိလၢတရူးန့ၣ် လူၤဝဲဒၣ်အမဲရကၤခံတချုးဘၣ်လဲၣ်. ဒီးတၢ်လၢတရူးကီၢ်နာ်က့န့ၣ် corruption သ့ၣ်တဖၣ်န့ၣ် အါမးတမူတကိးသ့ၣ်နီၤ, corruption သ့ၣ်တဖၣ်န့ၣ် အါမး, ဒီးကျိၣ်စ့လၢအဝဲက invest လီၤဝဲဒီးကဖုနုာ်လီၤဝဲလၢကတ့ထီၣ်ဝဲဒၣ်စုကဝဲၤသ့ၣ်တဖၣ်န့ၣ်န့ၣ် အဝဲဟ့ၣ်ဝဲတကဲဒ်သိးလၢအမဲရကၤဘၣ်. မ့မ့ၢ်လၢအမဲရကၤန့ၣ် သူဝဲဒၣ်စ့ဒီဒူၣ်ဒီထၢအါအါဂီၢ်ဂီၢ်လၢတၢ်သုးမုၢ်သံၣ်ဘိတၢ်စုတၢ်ကဝဲၤအဂီၢ်လီၤ. ကတ့ထီၣ်တမံၤမံၤန့ၣ် ထးန့ၣ် ကဘၣ်မ့ၢ်လၢအဂ့ၤ high tech လီၤမ့ၢ်နီၤ, ခဲလၢာ်ခဲဆ့န့ၣ် ကဘၣ်မ့ၢ်လၢအဂ့ၤအကျၢၤအမါအစ့, အဃိန့ၣ် ကလိၣ်ဘၣ်စ့ပှဲၤကကွဲၢ်ပှဲၤကဘီန့ၣ် အဝဲသ့ၣ်န့ၣ်သူဝဲဒၣ်လီၤ. သူဝဲဒၣ်တံၢ်တံၢ်လီၤ, တလီကီစ့ဘၣ် တပံဒံဘၣ် ပှၤမ့ၢ်တဲန့ၣ်မ့ၢ်နီၤ လၢအမဲရကၤန့ၣ် မ့ၢ်လၢတရူးန့ၣ် မၤသးဒ်သိးလၢ အဝဲဒၣ် ပကတဲလဲၣ် မၤသးဒ်သိးလၢ အဲၣ်ဒိးလၢတၢ်စုတၢ်ကဝဲၤဂ့ၤက့ ပတီၢ်အိၣ်က့နီၤ, ကမၤဝဲတၢ်လၢအပှ့ၤဒိၣ်ဒီးဟ့ၣ်ဝဲက့တကဲက့ဘၣ် ပာ်ပံဒံသးတစဲးတစဲး အဖီခိၣ်န့ၣ်ဒီး အဝဲအံၤဒီး အကံၢ်အစီဒီးဖျါဝဲဒၣ်လီၤမ့ၢ်နီၤ, အကံၢ်အစီဖျါဝဲဒၣ်န့ၣ်လၢတၢ်ကစီၣ်တဲဘၣ်ပှၤန့ၣ်လီၤ. အဝဲအံၤ ဘၣ်ဃးဝဲဒၣ်လၢတရူးကဘီထံလာ်တဘ့ၣ်အံၤ လီၤစုၣ်အဂ့ၢ်န့ၣ် ပကသ့ၣ်ညါဘၣ်ဝဲဒၣ်လၢ တရူးအတၢ်ကူၣ်ဘၣ်ကူၣ်သ့, တရူးအတၢ်သူကျိၣ်သူစ့, တ တရူးအတၢ်ဟူးတၢ်ဂဲၤသ့ၣ်တဖၣ်အံၤန့ၣ် လူၤဝဲဒၣ်အမဲရကၤခံ ကကဲဧါတကဲဧါန့ၣ်လီၤ. အဃိသတးန့ၣ်ဒီး အဝဲန့ၣ်တခါလၢပတဲဘၣ်န့ၣ်လီၤသးနီၤ. ဒီးတၢ်လၢ submarine န့ၣ် တၢ်လၢကဘီထံလာ်န့ၣ် ဒ်သိးလၢအမဲရကၤန့ၣ်နီၤ အဝဲသ့ၣ်တ့ထီၣ်ဝဲဒၣ် submarine လၢအသီအသီဒီး အဝဲဒၣ်ဟံးဝဲဒၣ် nuclear power နီၤ, လဲၤတၢ်လၢ nuclear အဂံၢ်အဘါအသဟီၣ်အဃိသတးန့ၣ် အဝဲ မ့မ့ၢ်လၢ diesel န့ၣ် အဝဲသ့ၣ်တသူလၢၤဘၣ်နီၤ, အတသူအါအါလၢၤဘၣ်, အဝဲ ကပာ်ဝဲတပူၤပှၤသ့နီၤ တအဲၣ်ဒိးသူဝဲလၢၤဘၣ်. ဘၣ်မနုၤလဲၣ် diesel န့ၣ် လဲၤလဲၤဘၣ်ဟဲက့ၤထီၣ် ဘၣ်ဟဲက့ၤဘိလီၤသိ လဲၤလဲၤဘၣ်ဟဲက့ၤထီၣ် ဘၣ်ဟဲဘိလီၤသိတမုာ်ဘၣ်မ့ၢ်နီၤ, ဒီးတပူၤဖျဲးတစ့ၢ်စ့ၢ်ကီးဘၣ်. မ့မ့ၢ်လၢအဝဲဒၣ် ကဘီထံလာ်လၢအလဲၤတၢ်လၢ nuclear အသဟီၣ်န့ၣ် လဲၤဒီနံၣ်န့ၣ် တလိၣ်ဘိတၢ်နီတမံၤဘၣ် လဲၤပိာ်မါလီၤနီၤ. အဃိန့ၣ် လဲၤဒီးအကလုၢ်ဘှ့ၣ်ယဲ အစဲးတသီၣ်လီၤ မ့ၢ် diesel န့ၣ်လိၣ်တဲလၢၤဘၣ် diesel ဒုး မ့ၢ် diesel ချံဧါ diesel ကါန့ၣ် အသီၣ်ဒိၣ်လၢတၢ်လီၢ်ကိးပူၤဒဲးလီၤ. ဒီးမ့မ့ၢ်လၢလဲၤဝဲဒၣ်လၢ nuclear အသဟီၣ်ယဲဟီဒုန့ၣ် အဘှ့ၣ်ဒုၣ်ဒါတသ့ၣ်ညါနၤကြီကြီဘၣ်. ဘၣ်တလိၣ်နဟဲက့ၤထီၣ်ခဲအံၤခဲအံၤလၢနကဘၣ်ဟဲက့ၤဘိလီၤသိဘၣ်နီၤ. နမ့ၢ်ဟဲက့ၤထီၣ်လၢနမိၢ်မိၢ်သးဟဲက့ၤထီၣ်မး နဟဲက့ၤထီၣ်လီၤ ကဲန့ၣ်မ့ၢ်နီၤ တလိၣ်ပာ်ဖျါထီၣ်သးခဲအံၤခဲအံၤဘၣ်န့ၣ်လီၤ. အဝဲန့ၣ်နီၤ အဃိသတးဒီး အမဲရကၤတ့ထီၣ်ဝဲဒၣ် ဘၣ်မနုၤလဲၣ် အမဲရကၤန့ၣ် ပကတဲတမးလၢအိၣ်ဝဲဒၣ်ဒီး အသုးထံလၢပတဲဝဲဒၣ် သုးထံလၢတီဝဲဒၣ်ကဘီ ကဘီလၢတီဝဲဒၣ်ကဘီယူၤ ပကိး USS တခါတခါဒၣ်ဝဲစံးမ့ၢ်နီၤ အအိၣ်ဝဲဒၣ်အဖှဲး 11 ဖှဲးမ့ၢ်နီၤ. ဒီးအဝဲ ပကတဲလဲၣ် ပမ့ၢ်တဲလၢ USS ကဘီယူၤလဲၤလံန့ၣ် ကဘီထံလဲၤလံန့ၣ်နီၤ ကလဲၤဒီးအ body ကးလၢ ကပၤခံဘ့ၣ်သၢဘ့ၣ်ဒီးအမဲာ်ညါအလီၢ်ခံ အဖီလာ်န့ၣ် ပိာ်ထွဲထီၣ်ခံဒီး submarine မ့ၢ်နီၤ လဲၤဝဲဒၣ်လၢအဖှဲးအဖှဲး အဃိသတးန့ၣ်ဒီး ခဲခဲအမဲရကၤတၢ်အါကတၢၢ်မ့ၢ်နီၤ ဘၣ်ဆၣ်သနာ်က့ဒီး တရူးလူၤဝဲ အဲၣ်ဒိးလူၤဝဲဒၣ် ဒီးအမဲရကၤခံ မ့ၢ်တကးဘၣ် အဲၣ်ဒိးလဲၤတလၢဝဲ ဘၣ်ဆၣ်သနာ်က့ တဲလၢလဲၤတရၢခဲလူၤဝဲမးန့ၣ် တချုးဘၣ်မ့ၢ်နီၤ. ဒီး Russia စ့ၢ်ကီးဒ်န့ၣ်လီၤနီၤ Russia နာ်က့န့ၣ် အ submarine အိၣ်စ့ၢ်ကီးဝဲဒၣ်တဘျုးဘ့ၣ်ဒီးတနီၤန့ၣ်လဲၤစ့ၢ်ကီးဝဲဒၣ်လၢ nuclear အသဟီၣ်န့ၣ်လီၤ. နီၤန့ၣ် ပကတဲန့ၢ်လိာ်သးလၢအဂၤတခါနီၤ ပကလဲၤဆူမဲာ်ညါတခါလၢ တၢ်အိၣ်ဖှိၣ် UNGA Zelensky လဲၤထီၣ်တၢ်အိၣ်ဖှိၣ် ဒီးလဲၤထံၣ်လိာ်သးဒီး Joe Biden လံ ဘၣ်ဆၣ်သနာ်က့ဒီး လဲၤဒုးနဲၣ်ဝဲဒၣ် Joe Biden န့ၣ်လၢအတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်ဝဲဒၣ်ဝံၤလံ ဒီး Joe Biden တဲဝဲဒၣ်လၢ သးဒိးန့ၢ်ဘၣ်ဝဲဒၣ် အဝဲဒၣ် Ukraine အ victoria plan တၢ်မၤနၢၤ plan သ့ၣ်တဖၣ်န့ၣ် ဒီးဖျါသးလၢလီၤဂာ်လၢ မ့ၢ် victoria plan သ့ၣ်တဖၣ်လၢ Ukraine ဒါလီၤဝဲဒၣ်န့ၣ် ဖျါသးတပှၢ်တၢၢ်လၢတၢ်မ့ၢ်အၢၣ်လီၤတူၢ်လိာ်ဝဲခဲလၢာ်န့ၣ် ဖျါသးလၢ Ukraine န့ၣ် ကမၤနၢၤဝဲဒၣ်တၢ်ဒုးလီၤ. ဘၣ်ဆၣ်သနာ်က့ဒီး Joe Biden တဲဝဲဒၣ်လၢ okay ပကပာ်ကတီၢ်ဃာ်ဘၣ်စၢၤ ဝဲဒီးအဝဲသ့ၣ်လဲၤလၢတၢ်အိၣ်ဖှိၣ် ပမၤန့ၢ်ဘၣ်ဘၣ်စၢၤပှဲၤပှဲၤန့ၣ်လီၤ. ဖျါသးဒ်သိးလၢ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်န့ၣ် ဖျါသးလၢ victoria plan န့ၣ် တၢ်မ့ၢ်အၢၣ်လီၤတူၢ်လိာ်ဝဲဒၣ်သပှၢ်ကတၢၢ်န့ၣ် Ukraine ကမၤနၢၤဝဲဒၣ်တၢ်ဒုးလီၤ. ဘၣ်ဆၣ်သနာ်က့ဒီးမ့ၢ် Ukraine န့ၣ် အမဲရကၤကဟ့ၣ်အီၤခွဲးလၢတၢ်ကပျဲဝဲဒၣ်လၢကခးတၢ်ကျိခးတၢ်ယံၤ မလီၤခးတၢ်ယံၤ ကံလိ 253% ခါန့ၣ်ဧါ တပျဲဘၣ်န့ၣ် အဆၢတထီၣ်ဒံးဘၣ်. မ့မ့ၢ်လၢအဝဲအဲကလံးဟ့ၣ်လီၤဝဲဒၣ် Storm Shadow 250 ကံလိမ့ၢ်ခးတၢ်န့ၣ် အနီၢ်ကီၢ်န့ၣ် ဒ်သိးယတဲန့ၣ် အဲကလံးန့ၣ် ဟ့ၣ်တၢ်ပျဲဖးယံာ်လံ တၢ်မ့ၢ်သးအိၣ်ခိးက့ၤလၢအမဲရကၤလီၤ. သးဝဲဒုးသးပျဲလံ တၢ်မ့ၢ်သးဘၣ်အိၣ်ခိးဝဲဒၣ်လၢအမဲရကၤ approve ဒံး ဘၣ်မနုၤလၢတၢ်မ့ၢ်ကဲသးမံၤမံၤဒီး အမဲရကၤတမၤစၢၤဘၣ်ဖုးအီၤဘၣ်မ့ၢ်ဧါ တၢ်ခဲလၢာ်န့ၣ် ကဘၣ်လဲၤခီဖျိဝဲဒၣ်လၢ အကၠီဒိၣ်အမဲရကၤန့ၣ်လီၤ. အဃိသတးန့ၣ်ဒီး ခဲခဲအံၤဒုး ပတနၢ်ဟူဘၣ်လၢတၢ်ဆၢဟဲက့ၤနီတမံၤဒံးဘၣ် ဒီးပနၢ်ဟူဘၣ်ဒီးအိၣ်ဘၣ်ဒီးပစဲးစဲးပှဲၤပှဲၤန့ၣ် ဒီးဖဲဖဲန့ၣ် အဝဲဒၣ် ခဲမုၢ်ဆ့ၣ်န့ၣ် Zelensky န့ၣ် ကလဲၤထံၣ်လိာ်သးဒီး Donald Trump န့ၣ်လီၤ. ဘၣ်ဆၣ်သနာ်က့တချုးလၢ Zelensky ထံၣ်ဝဲဒၣ်ဒီး Donald Trump ဘၣ်န့ၣ် ပကတဲန့ၢ်လိာ်သး Donald Trump ကတိၤတၢ်ဂ့ၢ်သ့ၣ်တဖၣ်လၢ Zelensky ဟဲတၢ်ဘျီဝဲအံၤ တဲဝဲတၢ်မနုၤတဲတၢ်မတၤလဲၣ်မ့ၢ်နီၤ ပကကနၣ်ဒီးကစၢ်က့ၤပဲာ်ထံနီၤဖးက့ၤအီၤန့ၣ်လီၤ. မ့ၢ်က့ၤကွၢ်က့ၤဒီး လီၤသးကညီၤက့ၤလၢအဝဲဒၣ် Zelensky Ukraine အကီၢ်ခိၣ်န့ၣ်နီၤ လဲၤကီးလၢပှၤကီၢ်ဒီးတဲဝဲဒၣ်သးမိၣ်သးလဲၤထံၣ်ကီးက့ၤဒီးအဝဲဒၣ် Donald Trump ဒီး Donald Trump တဲအီၤတၢ်တခါဒီး ယမ့မ့ၢ်ယၤဒုး ယလဲၤမးတဘူၣ်လၢၤဘၣ် ယလဲၤကွၢ် Donald Trump မ့ၢ်မးတဘူၣ်ဘၣ် ဘၣ်ဆၣ်သနာ်က့ဒီး ကဲလဲၣ်ကဲလဲၣ်ဒီး ခဲမုၢ်ဆ့ၣ်အီၤဒုးန့ၣ် အဝဲဒၣ် ပကထံၣ်လိာ် ခဲမုၢ်ဆ့ၣ်အီၤဒီး အကထံၣ်လိာ်သးဒီး Donald Trump လၢ Trump Tower န့ၣ်လီၤ. ဒီးဖဲဖဲအံၤ ပကဒုးနၢ်လိာ်သးအဝဲဒၣ် Donald Trump အကတိၤတၢ်တစဲးဖိမ့ၢ်နီၤ ကတိၤတၢ်မနုၤလဲၣ်န့ၣ် ဒီးကတိၤတၢ်တအိၣ်ဒီဒူၣ်ဘၣ်ဆၣ်သနာ်က့ဒီး ပကဒုးနဲၣ်လိာ်သးဒ်သိးလၢကဲဝဲဒၣ် proof တခါလၢ ပှၤသုတတဲလၢယဟးတဲကြီတၢ်တဂ့ၤမ့ၢ်နီၤ. Be meeting with him tomorrow morning at around 9:45 in Trump Tower. And it's a shame what's happening in Ukraine. So many deaths, so much destruction. It's a horrible thing. And one of the things that are very bothersome to me is the fact that Europe is paying only a small fraction of the money that the United States of America is paying. And we have an ocean between Russia and ourselves. They don't. It's a very terrible thing. And then you see that the United States is paying for most of it, and Europe is not chipping in. And all you have to do with Europe is the same thing I did with NATO. Say you have to pay. And if you say you have to pay, they will. It's very unfair to the United States, but I look forward to seeing him tomorrow. We'll see. I do believe I disagree with him. Well, he doesn't know me, but I disagree. But I will say this. I believe I will be able to make a deal between President Putin and President Zelensky quite Okay နီၤ အဝဲဒၣ် okay နီၤ အနီၢ်ကီၢ်ဟီဒုဒီး ကတိၤတၢ်အိၣ်ဒီဒူၣ်ညါ ဘၣ်ဆၣ်သနာ်က့ဒီး ပကဒုးနၢ်လိာ်သးတစဲးဖိလီၤ. ဒီးဖဲန့ၣ် Donald Trump န့ၣ် အဝဲကတိၤဝဲဒၣ်တၢ်န့ၣ် ဖဲန့ၣ် နနၢ်ဟူလံမ့ၢ်နီၤ နနၢ်ဟူလံ ဘၣ်ဆၣ်သနာ်က့ဒီး လၢနတနၢ်ဟူဘၣ်ဒံးဘၣ်လၢတၢ်ကစီၣ်ပူၤအိၣ်ဒံးဝဲဒၣ်စ့ၢ်ကီး အမဲရကၤန့ၣ် အမဲရကၤန့ၣ် မၤစၢၤဝဲဒၣ် Ukraine န့ၣ်နီၤ စ့လၢအဝဲသ့ၣ်တီၣ်ထီၣ်ဝဲဒၣ်လၢကမၤစၢၤဝဲဒၣ် Ukraine approve ဝဲဒၣ်သ့ၣ်တဖၣ်န့ၣ်နီၤ ထီၣ်ဘးဝဲဒၣ်လၢ 2.4 ကဘီမ့ၢ်နီၤ 2.4 ကဘီလၢအမဲရကၤစ့ စ့သ့ၣ်တဖၣ်န့ၣ်ဒီး ဟ့ၣ်လီၤဝဲမးတလၢာ်ဒံးဘၣ် ဒ်သိးပတဲန့ၣ်မ့ၢ်နီၤ ဟ့ၣ်လီၤဝဲတလၢာ်ဒံးဘၣ်ဒီး အဝဲဒၣ် Joe Biden တဲဝဲဒၣ်လၢတချုးလၢသးအဒ့အီၤဒံးဘၣ် တုၤလၢတၢ်စံၣ်လီၤဝဲဒၣ်လၢလီၢ်လၤဒံးဘၣ်န့ၣ်ဒီး စ့တဖၣ်အံၤအဲၣ်ဒိးဟ့ၣ်ဝံၤဟ့ၣ်တဲာ်က့ၤဝဲဒၣ်ဆူ Ukraine မ့ၢ်နီၤ တဲဝဲဒၣ်ဒ်န့ၣ် ဒီးဖဲန့ၣ် Trump ကတိၤတၢ်ဂ့ၢ်တၢ်ကျိၤ တဲဝဲဒၣ်လၢ မ့တမ့ၢ်လၢ သးမ့ၢ်ကဲဝဲဒၣ်ကီၢ်ခိၣ်န့ၣ်နီၤ တဲဝဲဒၣ်သးမ့ၢ်ကဲဒၣ်ကီၢ်ခိၣ်န့ၣ် တၢ်တုၤသၢဘျီတဘျီတကဲထီၣ်ဘၣ် သးနာ်လီၤသးသးလၢသးကတိၤတၢ်လၢ အဝဲဒၣ် Putin ဒီး Zelensky န့ၣ် န့ၣ်န့ၣ်လီၤ. အဲၣ်ဒိးစံးဝဲဒၣ်န့ၣ် သးတဂၤလီၤလၢမၤပတုာ်တၢ်ဒုးန့ၣ်န့ၣ် သးတဂၤလီၤ လၢသးတၢ်ဂ့ၤတၢ်ဝါ သးတၢ်သ့တၢ်ဘၣ်တဂၤအဃိလီၤမ့ၢ်နီၤ သးကမၤမုာ်မၤခုၣ်ဝဲဒၣ်ဟီၣ်ခိၣ်တဘ့ၣ်အံၤန့ၣ်န့ၣ်လီၤ. ညီဒိၣ်မးနီၤ ပကခိးကွၢ် ဒီးဖဲအံၤန့ၣ် အတဲဝဲဒၣ်ဒ်လၢ ဘၣ်မနုၤဃိလဲၣ် ခဲခဲအံၤဒုဒီး ပကတဲတ့ၢ်မးဘၣ်ဝဲဒၣ်လၢထံရူၢ်ကီၢ်သဲးတၢ်ဟူးတၢ်ဂဲၤတၢ်ကမၤတၢ်ဖး ဘူးထီၣ်ဝဲဒၣ်လၢကီၢ်အမဲရကၤဒီး ပှၤလၢအပြၢလီၤသးတရၢန့ၣ်ဒီး ဂုာ်ကျဲးစၢးဝဲဒၣ်ဒ်သိးလၢအမၤကန့ၢ်ဒီးဂဲၤလိာ်ဝဲသပှၢ်တပှၢ်လၢ ဟံးဝဲဒၣ် razor တခါခါ title တခါခါ ဒ်သိးလၢနၤကနၢၤယၤကနၢၤမ့ၢ်ဧါ ဒ်သိးပသ့ၣ်ညါအတိအတၢခဲခဲတၢ်မၤအသးန့ၣ်လီၤ. အဃိန့ၣ်ဒီးဖဲဖဲအံၤန့ၣ် အဝဲဒၣ် Trump န့ၣ် ကတိၤဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢတၢ်ဒုးလၢ Ukraine ခဲခဲအံၤတၢ်မၤအသးန့ၣ် ခီဖျိသးလၢ Joe Biden ညၣ် ခီဖျိသးလၢ Harris န့ၣ်ညၣ် တဲဝဲဒၣ်မ့ၢ်နီၤ သးမ့ၢ်ကဲကီၢ်ခိၣ်န့ၣ် အဝဲဒၣ်တၢ်ဒုးမးတကဲထီၣ်ဘၣ် ဒီးတၢ်ဒုးသၢဘျီနာ်က့တကဲထီၣ်ဘၣ် တဲဝဲဒၣ်ကဲန့ၣ်မ့ၢ်နီၤ အဃိသတးန့ၣ် သးဘှါဝဲဒၣ်တၢ်ဂ့ၢ်ကီတခါအံၤန့ၣ်န့ၣ်လီၤ. ဒီးမၤသးဒ်အံၤနီၤ ဘှါတၢ်ဂ့ၢ်ကီစံးတၢ်န့ၣ် တချုးလၢတၢ်ဒုးစးထီၣ်ဝဲဒၣ်လၢ Russia ဒီး Ukraine ဘၣ်န့ၣ် ကျဲအိၣ်ဝဲဒၣ်လၢကဘၣ်တဲသကိးတၢ် ဘၣ်ဆၣ်သနာ်က့န့ၣ် အတဲဝဲဒၣ်လၢ Joe Biden န့ၣ် တဲဝဲဒၣ် တဂုာ်ကျဲးစၢးဝဲဒၣ်ဒ်သိးလၢ Zelensky န့ၣ် အဝဲဒၣ်က ပကတဲလဲၣ် ပလဲၤတဂုာ်ကျဲးစၢးဝဲဒၣ်လၢ Zelensky န့ၣ် ကမၤဝဲဒ်သိးလၢ Russia အတၢ်ဘၣ်သးဘၣ်နီၤ. လၢန့ၣ်အမဲာ်ညါန့ၣ် Joe Biden န့ၣ် တဲဝဲဒၣ်လၢ Ukraine န့ၣ် တဘၣ်ဟ့ၣ်အဆူၣ်ဘၣ်, တဘၣ်တူၢ်လိာ်ဝဲဒၣ်ဘၣ်, တဘၣ်မၤဝဲဒၣ်ဒ်သိးလၢ Russia တဲနၤဘၣ်. အဝဲန့ၣ်ဟီဒုဒီးဖျါသးလၢ Joe Biden အီၤဒီး ဆၢထၢၣ်ဝဲဒၣ်တဲာ်တဲာ်ဖျုးဖျုးလၢ Ukraine အဂီၢ်ဒ်အမ့ၢ်ဝဲဒၣ်ကီၢ်တဘ့ၣ်အသိး, ဒီးမ့ၢ်ဝဲဒၣ် democracy ကီၢ်တဘ့ၣ်အသိး, ဒီးလၢအဝဲဒီးကဲဝဲဒၣ် super power လၢဟီၣ်ခိၣ်ချၢဒီးအဝဲကဲဝဲဒၣ် democracy အခိၣ်အသိး, ဒီသဒၢဝဲဒၣ်ပုၢ်ဒ့ကၢ်လံၤတဂၤအသိးန့ၣ် လီၤ. ဒ်သိးပသ့ၣ်နီၣ်ထီၣ်က့ၤန့ၣ်နီၤ အဝဲဒၣ် Putin ကွဲးဝဲဒၣ် liberal ကိးဝဲဒၣ် phone လၢ Joe Biden တချုးလၢတၢ်ဒုးစးထီၣ် ဘၣ်ဆၣ်ဒီး Joe Biden တခဲဘၣ်, Joe Biden တတဲဆၢဘၣ်, ဘၣ်မနုၤဃိလဲၣ် အတၢ်ဃ့သ့ၣ်တဖၣ်န့ၣ်န့ၣ် တလိၤလီၤအသးဒီး အဝဲဒၣ်အမဲရကၤတၢ်ရဲၣ်တၢ်ကျဲၤဒီးအဝဲဒၣ် Ukraine အတၢ်လဲၤကျဲဘၣ်မ့ၢ်နီၤ. ဒီးအတၢ်ဃ့သ့ၣ်တဖၣ်န့ၣ် လၢတၢ်ဒုးစးထီၣ်လံၤလံၤန့ၣ် ယတဲတဘျုးဘျီလံနီၤ, NATO Ukraine ကကဲ NATO အဝဲဒၣ် Russia တအဲၣ်ဘၣ်. ဆၢကတီၢ်ဖဲန့ၣ်အခါမ့ၢ်နီၤ လၢတချုးတၢ်ဒုးစးထီၣ်တဘၣ်န့ၣ် Ukraine ကနုာ်လီၤ NATO Russia တအဲၣ်ဘၣ်. Ukraine ကနုာ်လီၤလၢ EU member Russia တအဲၣ်ဘၣ်. အဃိသတးန့ၣ်ဒီး တၢ်ဒုးစးထီၣ် အဃိန့ၣ် Trump အဲၣ်ဒိးတဲဝဲဒၣ်လၢ Joe Biden န့ၣ်ညၣ်နီၤ, အဝဲဒၣ်တမၤဝံၤဝဲဒၣ်တဘျီဃီဘၣ်နီၤ, တမၤဝံၤဝဲတဘျီဃီဘၣ်, ဘၣ်မနုၤဃိလဲၣ် တၢ် Ukraine အဲၣ်ဒိးကဲ NATO ဒီးဖဲဖဲန့ၣ် အလၢန့ၣ်တဒူၣ်အီၤဒီး လီၢ်ကီၢ် NATO member အါထီၣ်ကသံမ့ၢ်ယၤ ဒ်သိးလၢ NATO တရၢဒီးအမဲရကၤ လၢပတဲန့ၣ်မးလၢခဲခဲအံၤလၢ Joe Biden Democrat ဖဲအံၤမ့ၢ်နီၤ. အဃိန့ၣ်ဒီး အဝဲဒၣ်ပှၤ တဆိကမိၣ်ဝဲလၢတၢ်ဒုးကစးထီၣ်သးစ့ၢ်ကီးဘၣ်, တအဲၣ်ဝဲဘၣ်လၢအဝဲဒၣ်ကဘၣ်မၤထွဲဒ်သိးလၢ Russia တၢ်ဃ့ဘၣ်န့ၣ်နီၤ. မ့ၢ်ဝဲလဲၣ်နၤ ယဒိးန့ၢ်နၤဒီး နဘၣ်ဟဲတဲ ယကနၣ်ကလုၢ်တမ့ၢ်ဝဲလဲၣ်ဖဲန့ၣ်ဆၢကတီၢ်မ့ၢ်နီၤ, ဒီးမၤလဲၤမၤက့ၤဒီးတၢ်ဒုးကဲထီၣ်, ဒီးတုၤလၢတၢ်ဒုးကဲထီၣ်တဆီတဆီတဆီန့ၣ်နီၤ ဒ်သိး Trump တဲဝဲဒၣ်မုၢ်ကၢန့ၣ်နီၤ မ့ၢ်တၢ်လၢ horrible shame နီၤ, မ့ၢ်တၢ်လၢအလီၤမဲာ်ဆှးဒိၣ်မး, မ့ၢ်တၢ်လၢအလီၤ ကလဲၤရှုံၣ်မဲာ်ကဲၤမဲာ် လီၤ horrible ဒီးပကတဲလဲၣ် အၢသီဒိၣ်မးနီၤ ထံဖိကီၢ်ဖိလၢ Ukraine ဘၣ်သံဝဲဒၣ်ဒီဒူၣ်ဒီး တၢ်ဒုးန့ၣ်တဝံၤလၢၤနီတဘျီဘၣ် ယံာ်ဒိၣ်မးအံၤ ခီဖျိသးလၢ Joe Biden အဃိ Harris အဃိန့ၣ်လီၤ. အဝဲတဲဝဲဒၣ်က့န့ၣ်မ့ၢ်နီၤ ဒီးခီဖျိသးလၢ အဝဲသ့ၣ်တဖၣ်န့ၣ် တမၤဝံၤဝဲဒၣ်တၢ်ဒုးဘၣ်နီၤ မၤဝဲတၢ်ဒုးဘၣ်ဒီး ဟ့ၣ်ဝဲဒၣ်တက့န့ၣ် လဲၤလိာ်မၢပှၤမၤတၢ်ဒုးလဲၤလိာ်တဲဝဲဒၣ် အဃိန့ၣ် တၢ်ဒုးဝံၤတသ့တဘၣ်နီတဘျီလၢၤဘၣ်န့ၣ်လီၤ. အဃိသတးန့ၣ်ဒီး တဲဝဲဒၣ်မ့မ့ၢ်လၢသးန့ၣ်နီၤ အဃိသတးန့ၣ် လီၤတံၢ်လံဒ်သိးပတဲန့ၣ် Trump မ့ၢ်ကဲထီၣ်ကီၢ်ခိၣ်န့ၣ် ဘၣ်ဃးလၢ Ukraine ဒီးအဝဲဒၣ် Russia တၢ်ဒုးဒုးကဘၣ်ဝံၤဝဲဒၣ် ကဝံၤဝဲလၢကျဲတဘိဘိ ကဝံၤဝဲကဲလဲၣ်တသ့ၣ်ညါဘၣ် အကစၢ်ဒုးနာ်လီၤသးလၢသးမၤဝဲဒၣ်ဝံၤလီၤ သးမၤဝဲဒၣ်သ့န့ၣ်လီၤ. ဒီးဖဲဖဲန့ၣ် Trump အတၢ်ကတိၤအိၣ်ဝဲဒၣ်တထံၣ်ဒံးလၢနီၤ အဝဲဒၣ်အဃိန့ၣ်ဒီး တၢ်သံတၢ်ပှၢ်အါတၢ်ဒုးဝံၤတသ့နီတဘျီဘၣ်န့ၣ် ခီဖျိသးလၢအမဲရကၤသ့ၣ်တဖၣ်န့ၣ် မၤစၢၤလဲၤလူၤ ဒီးအမဲရကၤဒီးမၤစၢၤဝဲဒၣ်စ့န့ၣ် အါန့ၢ်ဝဲဒၣ် Euro ဒီး Euro တရၢန့ၣ် အိၣ်ဘူးဘၣ်လၢတၢ်ဒုး မၤစၢၤစ့အီၤတစှၤန့ၣ် အမဲရကၤဒံး it's not fair တၢ်ဟးန့ၣ်ဒုးအဘၣ်မ့ၢ်နီၤ က့ၤကွၢ်က့ၤလၢပီၣ်လဲၣ်ပီၣ်တြီၤန့ၣ်န့ၣ် ဝဲဒၣ် သးဝဲဒၣ်သးကီၢ်အမဲရကၤဒီး Russia န့ၣ် တဲဝဲဒၣ်ပီၣ်လဲၣ်အဆၢအိၣ်ဒံး လၢ Euro ဒီး Russia န့ၣ် အဆၢမးတအိၣ်နီတမံၤဘၣ်နီၤ အဃိန့ၣ်ဒီး အဝဲတမၤစၢၤဘၣ် အဃိန့ၣ် ဒ်သိးလၢ အဝဲဒၣ် NATO ကီၢ်တဘ့ၣ်တဘ့ၣ်ဘၣ်ဟံးစ့အသိးနီၤ မၤစၢၤတၢ်အသိးန့ၣ် ကဘၣ်မၤဝဲဒ်န့ၣ်အသိးနီၤ တၢ်မၤစၢၤဝဲဒၣ် Ukraine နာ်က့န့ၣ် ကဘၣ်မ့ၢ်ဝဲဒၣ်တၢ်ဒ်သိးသိးဒ်သိးသိးန့ၣ်လီၤ. အန့ၣ်တခါဒုးဘၣ်ကစီဒီယတူၢ်လိာ်မ့ၢ်နီၤ အလီၢ်အိၣ်ဝဲဒၣ်လီၤ. အဃိန့ၣ်န့ၣ် မ့ၢ်ဘၣ်လၢသးကဲကီၢ်ခိၣ်န့ၣ်နီၤ တဲဝဲဒၣ် အတဲဝဲဒၣ်လၢ အဝဲဒၣ်လၢ ပကတဲလဲၣ် ခီပညီတဲဝဲဒၣ်လၢသးမ့ၢ်ကဲထီၣ်ဘၣ်ကီၢ်ခိၣ်န့ၣ်နီၤ တၢ်ကမၢဝဲဒၣ် Ukraine န့ၣ်နီၤ ဟ့ၣ်လီၤကွံာ်အကီၢ်လၢ Russia အအိၣ်န့ၣ်ဝံၤလီၤ တဲဝဲဒၣ် so easy လီၤနီၤ so easy လီၤ တလၢ်ဒီးမးလွဲၤဒၣ်ဟးယုၢ်ဂီၤနီၤ တၢ်ညီယဲၢ်န့ၣ်ဃုတဘၣ်လၢၤဘၣ် တဲဝဲဒၣ်လၢသးမ့ၢ်ကဲထီၣ်ဘၣ်ပှၢ်တၢၢ်န့ၣ် တဲဝဲဒၣ်တၢ်ဒုးန့ၣ်ကဝံၤလီၤနီၤ သးကမၢဝဲဒၣ် Ukraine န့ၣ် ဟ့ၣ်လီၤဝဲဒၣ်အကီၢ်သ့ၣ်တဖၣ်န့ၣ်လၢ Russia လီၢ်ကီၢ်န့ၣ် အန့ၣ်ဝံၤလီၤတဲဝဲဒၣ် ဝံၤလီၤတဲဝဲဒၣ် တမ့ၢ်လၢအကီၢ်ခဲနီပူၤဘၣ်တဲဝဲဒၣ် so easy နီၤ ညီဒိၣ်မး ညီဒ်သိးလၢပှၤလဲၤဆီၣ်ပှၤဖိသၣ်လၢတယါလိၤ အဃိဒီးမိၣ်သးထံၣ်ယဲတၢ်တခါ ယမိၣ်သးထံၣ်က့ၤ အဃိန့ၣ် ယဆၢမုၢ်လၢ်လၢ Trump န့ၣ် ကကဲထီၣ်ကီၢ်ခိၣ်ဒီး ယဘၣ်သးထံၣ်သးတၢ်တခါအံၤက့ၤမ့ၢ်နီၤ အဃိန့ၣ် အဝဲညီဒိၣ်မးန့ၣ်လီၤ. အဃိန့ၣ် တမ့ၢ်တၢ်ကီတၢ်ခဲဘၣ်. အဃိန့ၣ်ဒီး အဝဲ Trump န့ၣ် ဒုးပာ်ဖျါထီၣ်ဝဲဒၣ်အ image နီၤ အတၢ်ဂီၤ အကစၢ်န့ၣ် ဖျါသးလၢပှၤမၤတၢ်တသ့နီတဂၤဘၣ်, ပှၤမၤတၢ်သ့န့ၣ် အိၣ်ထဲအီၤတဂၤလီၤ. ပှၤမၤဒ်သိးအီၤတသ့ဘၣ်, အဝဲသ့တဂၤကျၢၤတဂၤဃီဘၣ်တဂၤဃီ, ဒ်သိးလၢပှၤကနၣ်တၢ်ဘၣ်မနုၤဃိလဲၣ် လၢတၢ်ဂ့ၢ်တခါအံၤအဃိန့ၣ် အဝဲဟ့ၣ်ထီၣ်ဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်န့ၣ်လၢ တၢ်ဆိကမိၣ်လၢ ဒီး Trump ဂၤကနၣ်န့ၣ် မ့ၢ်ယၤအ့ၣ်ကလဲၤဃုထၢအီၤလီၤ မနုၤမတၤ ကအိၣ်ထီၣ်ဘၣ်ဖုးသ့သ့ဒီး ကအိၣ်ထီၣ်ဘၣ်ဖုးသ့သ့ဘၣ် ကအိၣ်ဒၣ်တၢ်လီၤမ့ၢ်နီၤ, မ့ၢ်စ့ၢ်တၢ်တခါလၢ အဝဲဒၣ်ကထုးန့ၢ်ဝဲဒၣ်ထံဖိကီၢ်ဖိအသးလၢ အဝဲဒၣ် ကီၢ်ခိၣ်ဒုးဘၣ်မ့ၢ်ကဲအံၤသ့နီၤ တဲကဲအံၤယဲနီၤ, တဲတဲဒုးတဲသ့ရၣ် အဝဲမ့ၢ်သးတဲသ့ ပတဲတဲလီၤ ပတမၤဘၣ်အိၣ်ဒီဒူၣ်စ့ၢ်ကီးမ့ၢ်နီၤ, ပမၤတကဲထီၣ်ဘၣ်အိၣ်က့ၤ, အဃိန့ၣ်ဒီး တဲဝံၤလီၤ မ့ၢ်တမၤကဲထီၣ်ဘၣ်လီၤဒီး ခဲန့ၣ် လီၤမဲာ်ဆှးအဃိန့ၣ် တဲကျိၤတၢ်တဘူၣ်ဘၣ် အဃိသတးန့ၣ်ဒီး အဝဲတဲဝဲဒၣ်ကဲန့ၣ်မ့ၢ်နီၤ ဒုးအိၣ်ဒၣ် image လီၤ. အဃိန့ၣ်န့ၣ် နသုကဃုထၢဝဲဒၣ်ကီၢ်ခိၣ်ဖဲလဲၣ်တဂၤလဲၣ် အိၣ်ဝဲလၢနသုစုပူၤလီၤ. မ့ၢ်ယၤ ယတဲဘၣ်နသုဝံၤလံ, တၢ်ခံဂၤန့ၣ် ကဲအံၤကဲကဲန့ၣ် တကျၢၤသံဘၣ် မၤမနုၤမၤမတၤ တကဲထီၣ်လိၣ်ထီၣ်ဘၣ် မ့ၢ်ယၤ, ယဲယမ့ၢ်ထီၣ်န့ၣ် ယကမၤကဲကဲအံၤ, တဲဝဲဒၣ်ဒ်သိးလၢပတဲဘၣ်သးမုၢ်ကမ့ၢ်နီၤ Ukraine တၢ်ဒုးန့ၣ် ကဝံၤတဘျီဃီလီၤ တၢ်ဒုးဟီၣ်ခိၣ်သၢဘျီဘျီလၢတကဲထီၣ်ဘၣ်နီၤ သးကတဲလီၤ Ukraine န့ၣ် ဟ့ၣ်လီၤနကီၢ်လၢ Russia သ့ၣ်တဖၣ်န့ၣ် ဝံၤလီၤန့ၣ် จบနီၤ ယိၤတဲဝဲဒၣ် จบ ကတၢၢ် the end လီၤမ့ၢ်နီၤ ဝံၤဝဲဒၣ်ဖဲန့ၣ်လီၤ. ဒီးအါန့ၢ်ဒ်န့ၣ် အတၢ်ကတိၤအိၣ်ဝဲဒၣ်တထံၣ်ဒ်လၢအဝဲကတိၤဝဲဒၣ်ဘၣ်ဃးလၢ Zelensky န့ၣ် တဲဝဲဒၣ်ဒ်အံၤမ့ၢ်နီၤ Zelensky န့ၣ် အတၢ်တဖျဲးဘၣ်နီၤ not smart မ့ၢ်နီၤ အတၢ်တ smart ဘၣ်မ့ၢ်နီၤ ခိၣ်နူာ်တအိၣ်ခိၣ်ကျီၤတအိၣ်ဘၣ် တဲဝဲဒၣ်ဒုးတၢ်န့ၣ်မ့ၢ်နီၤ Zelensky န့ၣ် တကျၢၤဘၣ်နီၤ တမ့ၢ်ဝဲဒၣ်ကီၢ်ခိၣ်လၢအ smart ဘၣ်န့ၣ်လီၤ. တဲဝဲဒၣ်ကဲကဲန့ၣ် မ့ၢ်အဲၣ်ဒိးစံးဝဲဒၣ်တ smart ဘၣ်ကဲလဲၣ် ဒုးသ့ၣ်ညါမ့ၢ်တ smart ဘၣ်လၢဟးဃ့က့လဲၤလိာ်ဝဲဒုး ယတကျၢၤဘၣ် ယဆိကမိၣ်သးတၢ်ဂ့ၢ်တခါန့ၣ် ကဘၣ်ပာ်စ့ၢ်ကီးမ့ၢ်နီၤ အဃိန့ၣ် အဝဲတစဲးဝဲစ့ၢ်ကီးဘၣ်လၢအမဲရကၤဘျၢလီၤကျိၣ်ဘျၢလီၤစ့သ့ၣ်တဖၣ်န့ၣ် ဒီးဟ့ၣ်လီၤဝဲဒၣ်ဒီဒူၣ်ဒီထၢလံ သုမ့ၢ်သ့ၣ်နီၣ်ထီၣ်က့ၤလၢအပူၤကွံာ်န့ၣ် ယတဲဝဲဒၣ်တၢ်ဂ့ၢ်တခါအံၤန့ၣ် ဘၣ်ဃးဝဲဒၣ်လၢ Democrat အတၢ်ဟူးတၢ်ဂဲၤ Joe Biden အဖှဲးန့ၣ်နီၤ အတဲဝဲဒၣ် this is the investment of your future generation နီၤ နဖိနလံၤလၢ generation လၢအသီအသီ တၢ်ပူၤဖျဲး တၢ်ပူၤဖျဲးလၢကုၢ် တၢ်ပူၤဖျဲးလၢဒုၣ်ဒါအဂီၢ်န့ၣ် democracy သ့ၣ်တဖၣ်န့ၣ် မၤဆူၣ်ထီၣ်ဝဲဒၣ်အဂံၢ် ထၢအါထီၣ်ဝဲဒၣ်အကီၢ် မၤအါထီၣ်ဝဲဒၣ်စုဒ့ခီၣ်ဒ့ လဲၤဃီၤဆူမုၢ်ထီၣ် မုၢ်နုာ်လီၤ လဲၤဃီၤဆူ အဝဲဒၣ် Middle East လဲၤလီၤဆူ အဝဲဒၣ် Indo-Pacific လၢမုၢ်ထီၣ်တခီပၤ ဒ်သိးပတဲန့ၣ်မ့ၢ်နီၤ ဒ်သိးပတဲထီဘိအသိးန့ၣ် အဝဲန့ၣ်န့ၣ်ဟီဒ်န့ၣ် အဃိန့ၣ် တၢ်ဒီသဒၢဝဲဒၣ် Ukraine န့ၣ် မ့ၢ်ဝဲဒၣ် Ukraine န့ၣ် ကဘၣ် free ဝဲဒၣ်လၢ ဒုၣ်ဒါလၢ Russia ဒီး Ukraine ဒ်အလီၢ်ကီဝဲဒၣ် အဲၣ်ဒိးဝဲဒၣ်လၢ အကစၢ်တၢ်ဆၢတဲာ်ကစၢ်တၢ်ခီၣ် ဆၢထၢၣ်လၢကစၢ်ခီၣ်ဒ့အသိးန့ၣ် ကအိၣ်ဘၣ်ဝဲအဂီၢ် နမ့ၢ်ကိးသး democracy ထံကီၢ်ဘျီဒ်န့ၣ် နအိၣ်ကစၢ်ကီၢ်ကစၢ်ပၢလီၤသး နလိၣ်လဲၤကနၣ်ပှၤညီနီတဂၤဝဲလၢမ့ၢ်ယၤ အဃိန့ၣ် နလဲၤ Putin တဲနၤလၢမၤကဲအံၤတဂ့ၤ မၤကဲအံၤတဂ့ၤ အီၣ်ဒၣ်ဝဲတဂ့ၤ အီၣ်ဒၣ်ဝဲတဂ့ၤ လဲၤဖဲတဂ့ၤန့ၣ် န နဘၣ်ကနၣ်ခဲလၢာ်အီၤဒီး တသ့စ့ၢ်ကီးဘၣ်မ့ၢ်နီၤ, တသ့စ့ၢ်ကီးဘၣ်သ့ၣ် တသ့လီၤပံၢ်ဘၣ်ဒီး ကီၢ်ဖဲလဲၣ်တဘ့ၣ်လၢပမ့ၢ်အိၣ်လၢပကစၢ်ကီၢ်ဒီး ပမ့ၢ်အိၣ်ဝဲဒၣ် independence လၢနီၢ်ကစၢ်တၢ်ပၢလီၤသး democracy ကီၢ်လံဘျီဒ်န့ၣ် ယဆိကမိၣ်သးလၢတလိၣ်ဘၣ်ကနၣ်စ့ၢ်ကီး Putin အကလုၢ်ဘၣ်. အဃိသတးန့ၣ်ဒီး ဖျါသးဒ်သိးလၢ Trump ဟီအတဲဝဲဒၣ်န့ၣ်ဟီဒုဒီးလၢ မ့ၢ် Ukraine မ့ၢ်ဘၣ်ဟ့ၣ်လီၤဝဲဒၣ်အကီၢ်လၢ အဝဲဒၣ် မ့ၢ်လၢ ယဆိကမိၣ်လၢအတၢ်ဒုးန့ၣ် အမ့ၢ်ဝံၤ အကဝံၤလၢကျဲတဘိန့ၣ်စ့ၢ်ကီးလီၤ. ဒီးတၢ်လၢပကဘၣ်အိၣ်ခိးကွၢ်တခါန့ၣ်ဟီဒု မ့ၢ်လၢ Ukraine တူၢ်လိာ်ဝဲကသ့ဧါ. မ့ၢ်ဧါ. အဃိန့ၣ်လၢအကကဲထီၣ်အဂီၢ်န့ၣ်ဒီး မ့ၢ်အ behind တၢ်ဒုးကအိၣ်ဒ်လဲၣ်ဟီဒီး ပဘၣ်ကွၢ်ဒံးမ့ၢ်နီၤ. ဘၣ်မနုၤဃိလဲၣ် တၢ်ကီၢ်တခါဒု ဒ်သိးယတဲန့ၣ် 20-25% န့ၣ်ဒီး automatic န့ၣ် လၢတၢ်ဒုးစးထီၣ်လံၤလံၤန့ၣ် Russia ဟံးဝဲန့ၢ်လံ. ဒီးတၢ်သ့ၣ်တဖၣ်န့ၣ်ဟီဒုဒီး ဒ်သိးလၢ Trump တဲဝဲ Ukraine ဟ့ၣ်လီၤဝံၤဆိဘၣ်န့ၣ် တၢ်ဒုးဝံၤလီၤ. ညီညီဖိဒ်န့ၣ်အသိး မ့ၢ် Ukraine ကတူၢ်လိာ်ဝဲဧါ, Ukraine အကီၢ်ခိၣ်ကတူၢ်လိာ်ဝဲဧါ, Ukraine အထံဖိကီၢ်ဖိကတူၢ်လိာ်ဝဲဧါ, ပဘၣ်ကွၢ်ဒံးတခါဒံးမ့ၢ်နီၤ. အန့ၣ်တခါန့ၣ် ပှၤဒုးတၢ်ခံနံၣ်ဘျဲၣ် ပှၤသံတစှၤလံဘၣ် ပှၤဆှါတစှၤလံဘၣ် မ့ၢ်ညါ. အဃိဒီး တၢ်သ့ၣ်တဖၣ်န့ၣ် ဖီခိၣ်ဒီး တၢ်ဒုးကဝံၤအဂီၢ်န့ၣ် မ့ၢ်ကဝံၤလၢတၢ်ဒုးပျီဧါ, ကဝံၤဝဲဒၣ်လၢကျဲတဘိဘိဧါန့ၣ်လီၤ. ပမ့ၢ်တဲဒီး ကပီၤထီၣ်ဝဲကျဲဒ်သိးလၢညါယတဲ Finland န့ၣ်မ့ၢ်ဧါ, ဖဲ တၢ်ဒုး အဝဲဒုးလိာ်သးဒီး Russia လၢညါ ဒုးဒုးတကဲဒုးတကီ ဒုးတနၢၤနၢၤဘျီဒုး လီၤဆီလၢၤဘၣ် Russia လီၤကီဝဲဒၣ် အကီၢ်တက့ၢ်န့ၣ် ဟ့ၣ်လီၤဝဲဆိဘၣ်န့ၣ်နီၤ. အဃိသတးန့ၣ်ဒီး မ့ၢ်ကလဲၤဘၣ်ဖုးသးကဲန့ၣ်ဧါနီၤ, ဟ့ၣ်လီၤကဲတကဲသ့ၣ်ညါဘၣ်နီၤ, တၢ်လၢဆၢကတီၢ်မ့ၢ်ဘၣ်လၢဘၣ်ဟ့ၣ်လီၤဘျီဒုး တုၤလၢ Trump မ့ၢ်တဟ့ၣ်နၤစ့လၢၤဘၣ်ဒီး နဒုးဒၣ်နဂံၢ်မ့ၢ်တအိၣ်လၢၤဘၣ်ဘျီဒုး ယဆိကမိၣ်သးဒုးအကတၢၢ်ဒုးဒီးနကဘၣ် ဟ့ၣ်လီၤဘၣ်ဖုးလီၤအသိးနီၤ. နာ်က့ဒီးကဲလဲၣ်ကဲလဲၣ်ဒီး ပကခိးကွၢ်တထံၣ်ဒီး တၢ်ဆၢကတီၢ်အိၣ်တယံၤလၢၤစ့ၢ်ကီးဘၣ်လၢ တၢ်ကမၤဝဲဒၣ်တၢ်ဖး လၢကီၢ်ခိၣ်လၢတၢ်ဃုထၢဝဲဒၣ်ကီၢ်ခိၣ်လၢအမဲရကၤ အဃိန့ၣ်ဒီး Trump မ့ၢ်ထီၣ်ဝဲဒၣ်ဒီးကမၤဝဲဒ်သိးအတဲဝဲန့ၣ်လီၤနီၤ. Harris မ့ၢ်ထီၣ်ဒီးကမၤဒ်သိးအတဲန့ၣ်လီၤ, ကဆဲး support ဝဲဒၣ် ကဆဲးမၤစၢၤဝဲဒၣ် Ukraine န့ၣ်လၢတၢ်ဒုးပျီအပူၤန့ၣ်လီၤမ့ၢ်နီၤ. တၢ်ဒုးပျီအပူၤန့ၣ် တုၤလၢ Ukraine ကဘၣ်နာ်တၢ်ဒုးန့ၣ်လီၤ. ဒီးဒ်သိးပတဲန့ၣ်နီၤ Plan Victoria Plan သ့ၣ်တဖၣ်န့ၣ် ဖျါသးလၢ တၢ်မ့ၢ်အၢၣ်လီၤ partner သ့ၣ်တဖၣ်န့ၣ် မ့ၢ်အၢၣ်လီၤတူၢ်လိာ်ဝဲဒၣ်ဒ်သိးလၢ Ukraine plan ဝဲဒၣ်အသိးန့ၣ် နာ်ဝဲဒၣ်သပှၢ်ကတၢၢ်လၢ Ukraine ကမၤနၢၤစ့ၢ်ကီးဝဲဒၣ်တၢ်ဒုးန့ၣ်လီၤ. အဃိန့ၣ် တၢ်ဒုးကဝံၤလၢမတၤဂၤကနၢၤတၢ်ဒုးလဲၣ်, ဒီးတၢ်ဒုးကဝံၤလၢ မတၤဂၤကဘၣ်ဟ့ၣ်လီၤခီလီလၢအကီၢ်လဲၣ်န့ၣ် ပဘၣ်အိၣ်ခိးကွၢ်တထံၣ်ဒီးနီၤ တမူတကိးနီၤ တယံာ်လၢၤဘၣ် ပကနၢ်ဟူဘၣ်န့ၣ်လီၤ. ဒီးဒ်သိးပတဲန့ၣ် တၢ်ဟ့ၣ်လီၤဝဲဒၣ်ကျိခးတၢ်ယံၤသ့ၣ်တဖၣ်န့ၣ်ဒီး ဒ်သိးခဲကဲခးတၢ်န့ၣ် ကံလိ 150 ဒီးနခးတၢ်တတုၤနီတပူၤ, Ukraine တဲဝဲဒၣ်ဒ်သိးပကွၢ်ဟီၣ်ခိၣ်ဂီၤပူၤမ့ၢ်နီၤ နကလိၣ်ဘၣ်ခးဝဲဒၣ်ကဘီယူၤတၢ်လီၢ် Russia စုကဝဲၤတၢ်လီၢ်န့ၣ် နကလိၣ်ဘၣ်ဝဲဒၣ်လၢကံလိ 200 ဘျဲၣ် 300 လံန့ၣ်မ့ၢ်နီၤ အဝဲသ့ၣ်ဆီလီၤသးဖဲန့ၣ် နကွၢ်ဝဲဒၣ်ဟီၣ်ခိၣ်ဂီၤ တၢ်သူသူတပဲာ်အံၤသိးနီၤ အဃိန့ၣ်ဒီး နမ့ၢ်ဟ့ၣ်ဒံးဒီးတၢ်ရၢအံၤဒီး ခးမ့ၢ်န့ၢ်မ့ၢ်ဟးဂီၤဒီး ကဟးဂီၤဒၣ်ဖးရး မ့ၢ် Russia နာ်က့ဒီး ဂံၢ်စၢ်လီၤက့ၤ ဒ်လဲၣ်ဒ်လဲၣ်ဒီး ပတသ့ၣ်ညါဘၣ်နီၤ တၢ်ကစီၣ်အီၤဒုးတဲဝဲဒၣ်ကဲကဲန့ၣ် လၢနံၤအဝဲအံၤပာ်ဖျါ အဃိဒီး Trump တဲဝဲဒၣ် Zelensky ဒုးဒီး နကဲကီၢ်ခိၣ်ဒီတဂၤ ပှၤတဲနၤလၢ နတ smart ဘၣ် နခိၣ်နူာ်တအိၣ်ဘၣ်မ့ၢ်နီၤ အဃိသတးန့ၣ်ဒုး ဘၣ်ဒိဆါက့ၤ ဘၣ်ဆၣ်သနာ်က့ သ့ၣ်ညါဘၣ်မ့ၢ်နီၤ ပကကွၢ်စ့ၢ်ကီးလၢခဲမုၢ်ဆ့ၣ်မ့ၢ်တိကီၢ်လီၤသးတထံၣ်ဒီး ကတဲကဒီးတၢ်မနုၤလဲၣ်န့ၣ်လီၤ. ဒီးပကကနၣ်ဒီးတထံၣ်ဒီးလၢမ့ၢ်အမဲရကၤကဟ့ၣ်ဝဲဒၣ်တၢ်ပျဲဧါ တဟ့ၣ်တၢ်ပျဲဘၣ်တထံၣ်န့ၣ်လီၤ. လၢန့ၣ်န့ၣ် Putin တဂၤန့ၣ်ဒီး အ nuclear န့ၣ် ကိးမုၢ်နံၤလီၤ. ပျဲတဂ့ၤန့ၣ် ပျဲယကခး nuclear မၤမၤလီၤဝဲမၤပျံၤမၤဖုးဒီးပှၤ nuclear မ့ၢ်နီၤ အဝဲန့ၣ်တခါလၢပတဲဘၣ်န့ၣ်လီၤသးလၢဟးဝဲအံၤ စံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးဒိကနၣ်တၢ်ကစီၣ် ကစၢ်ကဲၤပ့ၤထံနီၤဖးက့ၤအီၤ တၢ်ကစီၣ်ပာ်ဖျါဝဲဒၣ်န့ၣ် ဒီးပှၤလၢအ subscribe ဟ့ၣ်ဂံၢ်ဘါတၢ်ဘျုး မ့ၢ်တ subscribe ဘၣ်ဒီး ဝံသးစူၤဟ့ၣ်ဂံၢ်ဘါလၢ subscribe တူၢ်လိာ်ဝဲဒၣ်ဒီးလၢဖိသူသူဖိ တၢ်ကစီၣ်မ့ၢ်ဟဲလီၤဒီးသုတလဲၤပူၤသုတဂ့ၤန့ၣ်လီၤ. ဟါလၢဂ့ၤ နၤလၢဂ့ၤတၢ်